สวัสดีค่ะ ဂီၤနံၤဟါတဂ့ၤ FC လီၤအဲၣ်ပရံသး အဒိၣ်တၢ်ဂ့ၤကိးဂၤကိးဂၤနီၤ. ကဲတနံၤညါအံၤ ဘၣ်ဃးဒီးယဟဲတဲပျးလီၤဝဲပှၤထိပှဲၤ, ပှၤထိပှဲၤဘၣ်ဃးလၢတၢ်စ့နီၤ. ယမ့ၢ်ထံၣ်လီၤ ယမ့ၢ်ဘံအစု ယဟဲတဲပှၤထိပှဲၤနီၤ. ယထိဒၣ်အထံၣ်တထံၣ်ဘၣ်နီတမံၤဘၣ်နီၤ. မုၢ်ကီၢ်နီၤ တၢ်စ့နီၤ. ဘၣ်မတၤတၢ်စ့န့ၣ် ဒ်သိးလၢအဝဲပှၤအါဂၤန့ၣ် ဒ်သိးလၢအဝဲ အထံၣ်ကၠိဝဲဘၣ်မတၤဒ်လဲၣ်. တၢ်စ့န့ၣ် အတန့ၢ်အဝဲ ဘိးနၢ်ဘၣ်နီၤ. အဝဲအထိဝဲ အနီၣ်ဝဲယိၣ်ထံၣ်နုာ်နီၤ. အဝဲဖးထမၣ်ကံနီၤ. အထိဝဲ ဖဲတၢတဘျီန့ၣ်လီၤ အဝဲတၢ အဝဲတဝီန့ၣ်ဒီး အဝဲထိဝဲဒ်ဂီၤမူတ့ၢ်နီၤ. အတန့ၢ်အဝဲဘိးနၢ်ဘၣ်နီၤ. ဘၣ်မတၤဒ်လဲၣ် ပှၤအါဂၤဒ်လၢ FC အါဂၤန့ၣ် အဝဲ တနၢ်ပၢၢ်ဘၣ်နီၤ. မ့ၢ်ဝံၤဒီးအဝဲ တၢ်လီၤဘၣ်အသးတမုာ်တဒိၣ်ဘၣ် ဘၣ်မတၤလဲၣ် တၢ်စ့န့ၣ်ထိနီၣ်လံ အတန့ၢ်က့ဘိးနၢ်ဘၣ်န့ၣ် အဘၣ်မလဲၣ်. ယဟဲတဲပျးတမုၢ်တကိးနီၤ. ဘၣ်ဆၣ်တမုၢ်တကိးသ့ၣ်နီၤ ယကွၢ်ဘၣ်ဝဲပှဲၤထိခါဃ့ကနီၤ ဖဲအိၣ်တဝီ ဒ်သိးလၢအဝဲ လၢယံၣ်ပိၣ်ကီၢ်နီၤ ဖုခီၣ်ဖုခီၣ်နီၤ ယံၣ်ပိၣ်ကီၢ်န့ၣ် ဟဲထိဝဲတၢ်တဘျီညါန့ၣ်နီၤ ဟဲထိဝဲတဘျုးဂၤညါ ယံၣ်ပိၣ်န့ၣ်နီၤ အနၢၤအိၣ်အစၢအိၣ်နီၤ အထိဝဲနီၣ်အိၣ်နီၤ ဘၣ်ဆၣ်ဒီးအဝဲထိဝဲဒၣ် ဒ်သိးလၢယထံၣ်ဘၣ်န့ၣ်နီၤ အဝဲတဂၤန့ၣ် ထိဝဲဒ်ဂီၤန့ၣ် နီၣ်သွး အတနီၣ်ဒံးဘၣ် အဝဲထိဝဲဒၣ် ထိပှၢ် ထိပျၢ်နလဲၤဘ့န့ၣ် နထိယၤထိနၤထိ ဘီၣ်ဆါတရံန့ၣ် ကွၢ်ဝဲမုာ်နီၤ ကွၢ်ဝဲမုာ်အခိၣ်ဃိန့ၣ် ဘီၣ်ဆါတရံန့ၣ် ဟ့ၣ်လီၤဒီးဘိးနၢ်နီၤ ဆးနၢ်နီၣ်တမ့ၢ်ဘၣ်နီၤ နၢၤဒီးခနဲဒၣ်နီၤ နၢၤဒီးအမၤဒၣ်နီၤ အဃိန့ၣ် ဘီၣ်ဆါတရံကွၢ်ဂ့ၤဝဲအခိၣ်ဃိန့ၣ် အဟ့ၣ်လီၤဝဲ အဝဲဒီးဘိးနၢ်နီၤ အဟ့ၣ်လီၤတဂၤတမ့ၢ်ဘၣ် ဟ့ၣ်လီၤဝဲခံဂၤလၢာ်နီၤ ဝံၤဘျီန့ၣ် လၢလီၢ်ခံဂၤဒီးဟဲထီၣ်လီၤလံ ဟဲထီၣ်ဒီးထိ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  နီၣ်သွးနီၤ အထိဝဲယိာ်န့ၣ် နီၣ်သွးဘျီန့ၣ် ဘျီညါန့ၣ် အဝဲ ဘီၣ်ဆါတရံတဟ့ၣ်လီၤအဝဲဘိးနၢ်ဘၣ်နီၤ ယတဲဒ်လဲၣ် ဒ်သိးလၢဖါသ့ၣ်ခံဒံးယၤ အဝဲကွၢ်တဘျီဃီလီၤတၢ်ဘျီညါန့ၣ် ယတဲကလၢနီၤ ကၠီသ့ၣ်ခံ အဝဲဂၤဒီးထိ တနီၣ်ဒီး အထိနၢၤလၢအဝဲအမၤတၢ်လီၤဒီး အဝဲဘီၣ်ဆါတရံဒီးဟ့ၣ်လီၤမၤစ့တဂၤ သၢကလီၢ်ယဲၢ်ကလးခံဂၤလၢာ်ဒီး အအံၤတဂၤဒီးထီၣ်ဝဲဒီးထိဝဲဒ်ဂီၤဒီးအတၢ် နီၣ်သွးနီၤ နီၣ်ကအီဒ်ဂီၤလီၤ ဘီၣ်ဆါတရံတဟ့ၣ်အပှၤ က့ၤလီၤလၢတၢ်ဖီလာ်ဒုး ကတဲအသးထံၣ်ကံထံၣ်မး ယဆိကမိၣ်ယတဲယၤန့ၣ်နီၤ မ့ၢ်က့ၤတုၤတၢ်ဖီလာ် မ့ၢ်ဝဲလဲၤတကိး နလဲၤထီၣ်ထိဒီး နဝဲနထိဒီးတနီၣ်ဒီး နန့ၢ်မးဝဲဘိးနၢ် ယဝဲယလဲၤထီၣ်ထိဒီးနီၣ်သွးဒီး မူတ့ဒီး ယတန့ၢ်ဘိးနၢ် တၢ်လဲၤသးယၤန့ၣ်အခိၣ်ဃိန့ၣ် ဘၣ်မတၤလဲၣ် တၢ်ဘီၣ်ဆါတရံန့ၣ်နီၤ အတဲဝဲလံ အတဘၣ်ဃးဒီးဒ်သိးလၢဒီးပှၤထိနိာ်ပှၤထိနီၣ်နီတမံၤဘၣ်န့ၣ် ဘီၣ်ဆါတရံကွၢ်ဝဲမ့ၢ်ဂ့ၤ ပှၤကညီဒ်သိးလၢယဲ ဘၣ်ဒိလံဆၢထၢၣ်လံ ဘၣ်ဒိလံဆၢထၢၣ်လံမ့ၢ်န့ၣ် တူၢ်သံတူၢ်ဆါသးယၤန့ၣ်နီၤ ပကတဲယၤန့ၣ်နီၤ ဘၣ်မတၤလဲၣ် ဘၣ်လံထါတၢ်နကွၢ်န့ၣ် ပှၤတဂၤဒုးဃိးအီၤတန့ၢ်လီၤဘၣ်နၤ ဃိးထီၣ်ဒံးနၤ ကၢထီၣ်ဒံးအဂံၢ်အဘါန့ၣ် ဃိးထီၣ်ဂၢၢ်ဂၢၢ်ကျၢၤကျၢၤ ယၤဒၣ်ထီထီထးထးထီထီထး တုၤလၢအကတၢၢ်န့ၣ် အဝဲဂၤဒီးဆိကမိၣ်ကမၤဒ်လၢအနီၣ်ဒီး ကမၤဘိးနၢ်တထံၣ်လီၤ မၤဝဲတန့ၢ်ဘၣ်နီၤ အဝဲတဂၤတူၢ်သံကဲထီၣ် အဝဲဒုးပှၤဝဲဒုးကအီၣ်ဘိးနၢ်လၢယဃိဒီး ယတဟ့ၣ်အီၣ်ဘၣ်နီၤ လၢအသးပူၤယဆိကမိၣ်န့ၣ် တဘျီညါန့ၣ် အဝဲတူၢ်ဆါ တူၢ်သံတူၢ်သံ တူၢ်တူၢ်တူၢ်ဝဲတုၤလၢ ပဲထီၣ်ဝဲအဝဲသၢဝီန့ၣ် ပဲထီၣ်ဝဲ สามโยชน์ နီၤ ပတဲနီၤ โยชน์ที่สาม နီၤ รถตรี နီၤ ယကိးတဘၣ်ဟဲလၢကိးလၢ်ဝဲနီၤ တုၤလၢန့ၣ်ဘျီန့ၣ် ပှၢ်နကွၢ်ဒုး တူၢ်ဆါဖးဂ့ၤညါနီၤ အခိၣ်ဃိန့ၣ် အမ့ၢ်အိၣ်ထီၣ်ကန့ၣ်ဘျီန့ၣ် ဘီၣ်ဆါတရံန့ၣ် ကးဝဲဒၣ် ပှၤကညီလၢအတူၢ်ဆါကဲ အတူၢ်သံကဲန့ၣ်မး မ့မ့ၢ်လၢ အထိမ့ၢ်ဂ့ၤယ့ၤ မ့မ့ၢ်လၢအဝဲအစုမ့ၢ်ဂ့ၤ ခီၣ်မ့ၢ်ဂ့ၤ ထံဆါယ့ၤန့ၣ် အထိမ့ၢ်ကးနၤဒီး ပှၤဝဲဒုးကလဲၤတုၤလၢဝီညါမး ဘီၣ်ဆါတရံန့ၣ် အဆိကမိၣ်ယၤန့ၣ်မး အဃိန့ၣ် အဟ့ၣ်လီၤဝဲဘိးနၢ်နီၤ မ့မ့ၢ်လၢပှၤထိဒၣ်လဲၤထီၣ်ဝဲ ယိထံၣ်နံၤလီၤ တၢ်ယီထံၣ်ခံထံၣ်လီၤ အဝဲတဂၤဒီး တထိဝဲတၢ်နီတမံၤ တထိဝဲနီတထံၣ်ဒီး အဝဲဒုးအဝဲဂၤယၤဒ်ဒီးနီၣ်သွး အဝဲန့ၣ် ဘီၣ်ဆါတရံတဟ့ၣ်လီၤဝဲဘၣ်နီၤ ခီဖျိလၢအဝဲဒ်သိးလၢ အတကးဝဲဒံးဘၣ်နီၤ အတထံၣ်ဘၣ်ဝဲ အစုခံခီၣ်ခံနီၤ ฝีมือฝีเท้า နီၤ ပကတဲယၤန့ၣ်နီၤ အတထံၣ်ဘၣ်ဒံးဘၣ်အခိၣ်ဃိန့ၣ် ဘီၣ်ဆါတရံန့ၣ် အတဟ့ၣ်လီၤဝဲဘၣ် တမုၢ်တကိးဟဲတဲပျးဘၣ်ဂၤဂၤန့ၣ် ဒီးပရံသးဒီး ပရံသးလၢအဲၣ်ဘၣ်ဝဲပှဲၤထိနီၤ ပရံသးလၢအကွၢ်ပှဲၤထိမုာ်ဖးညါန့ၣ် ယဆိကမိၣ်ဒီး ဒ်သိးလၢအထံၣ်ဘၣ်ဒ်သိးလၢသန့်စင်ထိမဟါတဟါန့ၣ်ဒီး ဘၣ်မတၤဒ်လဲၣ် အတန့ၢ်ဘိးနၢ်ဝဲဒီး အကဆိကမိၣ်ဝဲတဘျုးဂၤညါ ယၤမးယဆိကမိၣ်ဒံးနီၤ ယကွၢ်နီၤ ယကွၢ်အံၤ တၢ်ကလဲၣ်နၤ အဝဲဂၤဃီဒီး အဝဲအသံထိတၢ်တဝီညါန့ၣ် ဒ်သိးလၢပကတဲဒ်လဲၣ် ပှၤကညီဖိလဲၤထီၣ်ထိတဂၤန့ၣ်နီၤ, မ့ၢ်ဖဲလဲၣ်ဂၤ မ့ၢ်အဲၣ်မုာ်ဂၤမး ဖဲလဲၣ်ဂၤဒီး တၢ်ခံဂၤန့ၣ်နီၤ, အန့ၣ်တဂၤန့ၣ် ဒ်သိးလၢအတနီၣ်ဘၣ်, အတနီၣ်အါဝဲနီၤ, အကွၢ်ဝဲဒ်သိးလၢထိဒ်လီၤန့ၣ်, အဝဲတဂၤန့ၣ် အဝဲ ဘၣ်ဒွးအမၤတထံၣ်ဒံးဧါ, ဒွးဝံၤဘျီဒီး ဟဲက့ၤထိကဒါထံၣ်လီၤန့ၣ် တုၤလၢဝဲ ယိထံၣ်စးန့ၣ် တုၤလၢအကတၢၢ်နီၤ, အတနီၣ်နီတဂၤဘၣ်နီၤ, အန့ၣ် ဘီၣ်ဆါတရံးဟ့ၣ်လီၤဝဲ 35,000, တမ့ၢ်ဟ့ၣ်လီၤတဂၤဘၣ်နီၤ, ဟ့ၣ်လီၤထံၣ်လီၤန့ၣ် ခံဂၤလၢာ်လီၤနီၤ, ပကတဲယၤန့ၣ်နီၤ ဘၣ်မတၤဒ်လဲၣ်, ဘီၣ်ဆါတရံးကးဝဲ, ကွၢ်ဝဲဂ့ၤနီၤ, အဝဲန့ၣ်ကွၢ်ဝဲဂ့ၤဘျီန့ၣ် အဝဲဟ့ၣ်လီၤဟ့ၣ်လီၤနီၤ, တၢ်လၢဘီၣ်ဆါတရံးလဲၤသးယဲန့ၣ်နီၤ, တမူတကိးသ့ၣ်မ့ၢ်လဲၤထီၣ်ထိလၢခံဒုးသ့ၣ်ညါတူၢ်ဆါမ့ၢ်က့ၤန့ၣ်ဝံၤဒီး ဘၣ်ဒ့ၣ်လဲၤဒ့ၣ် ဘၣ်ဒ့ၣ်လဲၤဒ့ၣ်ယါဒ့ၣ်, ဘၣ်ဘၣ်သ့ၣ်ဒ်သိးလၢစီၤလ့ဝူန့ၣ် ကန့ၢ်ဘိနၢ်ကဝီၤဒီး ဘၣ်မတၤဒ်လဲၣ် အတူၢ်ဆါဂ့ၤ, စီၤလ့ဝူန့ၣ် ပှၤထိမ့ၢ်ဂ့ၤနာ်က့ဒီး အဝဲ အဘၣ်ထံၣ်ခွဲးတလိၣ်ဘၣ် ဘၣ်ခံထံၣ်သၢထံၣ်ယဲၢ် စီၤလ့သွံၣ်လီၤတဲာ် အလံၣ်အပျဲၢ်ကျးဖိသၣ်ခံန့ၣ် လဲၤဟူးဟူးလီၤ. ဘီၣ်ဆါတရံးကးဝဲဒၣ်န့ၣ် တူၢ်သံတူၢ်ဆါဒံးယၤ, ပှၤတကျါန့ၣ် အခိၣ်ဃိန့ၣ် ပှၤကိးလၢသးမံစီၤလ့ဝူဒံးယၤ, အခိၣ်ဃိန့ၣ် မ့မ့ၢ်အိၣ်ကန့ၣ် ဘီၣ်ဆါတရံးန့ၣ် အကးဝဲတတဲနီၤ, ဒ်သိးလၢသးစ့မဟါန့ၣ်ဒီး ပကတဲဒ်လဲၣ်, အဝဲထိဝဲန့ၣ်ဒီး ယၤအံၤဆိကမိၣ်က့ၤ ယတဲက့ၤ အကလဲၣ်န့ၣ်, ပဝဲဂၤဟီထိတနီၣ်ဒီး နလၢကနဲဝဲန့ၣ်မးဘိနၢ်ခံဂၤလၢာ်, ယဝဲဒၣ်ထိဒီး အဝဲနီၣ်တဂီၤလၢဒီးတန့ၢ်, ဘၣ်ဃးနီၤ တမူတကိးသ့ၣ်နီၤ, အဝဲန့ၣ်န့ၣ် ဘီၣ်ဆါတရံးန့ၣ် အကးဝဲဒီး အကးဝဲလၢဒ်သိးလၢအကွၢ်ဝဲဂ့ၤ မ့ၢ်ဒ်သိးပှၤ အထိဂ့ၤမ့ၢ်ဝံၤဒီး ထိဒ်ဂီၤန့ၣ် လီၤဝဲဘၣ်စီၤလံန့ၣ် ကွၢ်လၢဆၢထၢၣ်ထီၣ်တကဲလီၤဝဲန့ၣ် ပှၤဝဲဒၣ်တဝီညါ ဆၢထၢၣ်တကဲဝဲလီၤတၢ် အိၣ်ဒီးဟိးလီၤယၤဒံး, ပှၤကညီ ကန့ၣ်မးအဝဲကးဝဲနီၤ, အဝဲန့ၣ်ဟ့ၣ်လီၤကိးထံၣ်ယဲနီၤ, ဒ်သိးလၢပှၤတူၢ်ဆါကဲဒ်ယၤ အဝဲ ဘၣ်မတၤဒ်လဲၣ် ပှၤတူၢ်ဆါကဲန့ၣ် မ့ၢ်သးလဲၤလၢဝါညါ ကလဲၤလၢဝါဆါဘံဆ့ၣ်နီၤ, ပှၤတဒူၣ်န့ၣ်ဒီး အဝဲန့ၣ်ထံဆါလီၤနီၤ. တမူတကိးသ့ၣ်နီၤ ဘၣ်ဘၣ်ဂၤန့ၣ် ဆိကမိၣ်ဝဲလၢ အဘီၣ်ဆါတရံးဟ့ၣ်လီၤကန့ၣ်အံၤ ပှၤကညီနီၤ ပှၤကညီလၢကီၢ်လၤလၢကီၢ်ပယီၤဘၣ်နီၤ, အဝဲ အတဲဝဲ ကအိၣ်ဝဲဒီဒူၣ်နီၤ, တမ့ၢ်တဂၤဒ်တကးဘၣ် ယဆိကမိၣ်နီၤ, အကတဲတၢ်အိၣ်ဒီဒူၣ်လီၤ. ဘၣ်မတၤလဲၣ် သန့်စင် န့ၣ် လဲၤထီၣ်ထိမး ကန့ၣ် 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 အကတဲကၠိကၠိအိၣ်လီၤလီၤလၢ Facebook န့ၣ် ထံၣ်ဒီဒူၣ်လံနီၤ. အဃိသတးန့ၣ်နီၤ ဘၣ်ဆၣ်ဒီး တမူတကိးဘၣ်နၢ်ပၢၢ်တထံၣ်ကလဲၣ် တၢ်လၢဘီၣ်ဆါတရံးန့ၣ် အကွၢ်မ့ၢ်မုာ်မ့ၢ်ကးဘျီန့ၣ် အဟ့ၣ်လီၤဝဲလီၤနီၤ. ကွၢ်ဝဲဒ်သိးလၢ ပှၤထိတဂၤန့ၣ် လီၤဘှံးလီၤတီၤတကဲလၢၤဘၣ်, လဲၤဒ့ခံအီၣ်ဝီၤယါဒ့, ဒ့ခံအီၣ်ဝီၤယါဒ့ ဒ်န့ၣ် အလီၤက့ၤတလီၤဝဲက့ၤ, တုၤလၢလီၢ်ခံကတၢၢ်န့ၣ် နထိတလီၤနီတထံၣ်ဘၣ်, ပှၤတဒူၣ်န့ၣ် အဝဲန့ၣ်ထံဆါလံနီၤ. အဝဲန့ၣ်ဒုး အဟ့ၣ်လီၤဝဲနဲၣ်နီလီၤ. အဃိသတးန့ၣ် အဝဲတမူတကိး FC ကိးဂၤနီၤ ဒ်သိးလၢအဝဲသန့်စင်ပွဲန့ၣ်ဒီး နသုတလိၣ်ဆိကမိၣ်နီတမံၤဘၣ်နီၤ, ဒ်သိးလၢယတဲပၠးန့ၣ် လၢခံန့ၣ်မ့ၢ်အိၣ်ကန့ၣ် ပှၤကညီလၢသူၣ်ကိၢ်သးကိၢ် ပှၤကညီလၢအဝဲ ပှၢ်ဂုၤတပှၢ်တဲာ် ကဲတပှၢ်တဲာ် ပှၤဒူၣ်န့ၣ်ဒုး ဘီၣ်ဆါတရံးဒုး ကးဝဲတတဲနီၤ, တမူတကိးပတဲယါန့ၣ်နီၤ. ဘၣ်ဆၣ်ဒီး ပတဲအဝဲဒ်သိးလၢသန့်စင်နီၤ အခါဒ်ပဟဲ ပဲာ်ထံနီၤဖးဘၣ်ဃးလၢသန့်စင်တၢ်ထိမဟါတဟါန့ၣ်ဒီး ဘီၣ်ဆါတရံးတဟ့ၣ်လီၤအဝဲ အတၢ်ဘိးနၢ်ဘၣ်န့ၣ် ခီဖျိလဲၤသးယါန့ၣ်နီၤ, တမူတကိးတလိၣ်ဆိကမိၣ်နီတမံၤဘၣ်. ဘၣ်ဆၣ်လၢခံဒီးသန့်စင်ဒုး ယဆိကမိၣ်ဒုး တယံာ်တမီၢ်ဒီးကလဲၤတိဝဲဒီးအဝဲ ကၠိဟါဟးကလံၣ်နီၤ, ပှၤကညီအဝဲ ကးပြးအိၣ်ဂၤဒီး ကးပြးအမဲရကၤဒီးအဝဲ Indonesia သ့ၣ်ညါနီၤ, တၢ်တဂၤန့ၣ် အထိဂ့ၤမးလီၤ. ယဆိကမိၣ်ဒုး ယိၤနာ်က့ၤဃ့ထီၣ်ဝဲက့ၤနီၤ, ယိၤအဝဲ ယိၤပရ့ၤသးန့ၣ်တဲဝဲ, ပှၤမ့ၢ်ပှၤတဂၤဒုး မ့ၢ်သန့်စင်န့ၣ် မ့ၢ်လဲၤတိဒီး ကၠိဟါဟးကလံၣ်ဒီးကွၢ်ဒီးမၢနၤ, ယဆိကမိၣ်တယံာ်ဝဲဒုး အမ့ၢ်သီၣ်ထီၣ်ကန့ၣ်ဒုး တယံာ်ဝဲဒုး ကဘၣ်တိသးတတဲလီၤ တမူတကိးနီၤ, နခိးကွၢ်နီၤ, တၢ်လၢ ဘီၣ်ဆါတရံးန့ၣ် ဘၣ်မနုၤလဲၣ် အကွၢ်ဝဲက့ၤနီၤ, အဝဲဒ်သိးလၢအဝဲ ပရံးသးန့ၣ် ဃ့ထီၣ်မ့ၢ်အါန့ၣ် ဘီၣ်ဆါတရံးန့ၣ်အိၣ်သ့ဝဲနီၤ, အဝဲဟ့ၣ်တဖုစၢးဝဲဒ်အီၤလီၤနီၤ. ယဆိကမိၣ်ဒုး တၢ်မ့ၢ်သးကၠိဟါဟးကလံၣ်ဒီး ဖိသၣ်န့ၣ်ညါဘီလၢနီၤ, ဖိသၣ်ကအိၣ် 18 နံၣ်လီၤယါန့ၣ်နီၤ, တၢ်မ့ၢ်သးသန့်စင်န့ၣ် မ့ၢ် 19 အ 20 အလၢန့ၣ်နီၤ, အကွၢ်နံၣ်ခံနံၣ်အလိၣ်ဘၣ်နီၤ, ယမ့ၢ်ကွၢ်လၢအမျိုးဒုး သန့်စင်န့ၣ် ဘၣ်သးမၤသးတဲကဲနီၤ, တဲဂ့ၤကဲ, မ့မ့ၢ်ကၠိဟါဟးကလံၣ်ဒီး တဲဝဲဒၣ်ဘၣ်နီၤ အချ့ဘၣ်ဒီးသန့်စင်ကချ့ကဲနီၤ, ကွၢ်လၢအဝဲလီၤဘၣ်လီၤနီၤ အဝဲန့ၣ် တၢ်လၢပှဲၤထိပူၤဒီး နတဲသ့ဝဲနီၤ တဆဲးကီးလီၤနီၤ, ဘၣ်ဖုးဘၣ်ဘၣ်သ့ၣ်လဲၤဒ့ခံအီၣ်ဝီၤဒ့ခွဲးဒီး အဝဲပဲကဒါတၢ်လၢ လီၢ်ခံဝီၤဝီၤတၢ် ဘၣ်ဖုးနနၢ်ကထံးနမူဒုး နဆိသ့ကလၢာ်နီၤ ပတဲယါန့ၣ်နီၤ. တၢ်ထိဒီးနဘၣ်တတ့ၢ်ကဝီၤတကဝီၤတဲ, တၢ်လၢအဝဲ ပှၤထိပူၤလၢအဝဲကီၢ်ချၢကျါန့ၣ် ဒ်လၢကီၤလၤဝါကီၤလၤဝါန့ၣ် အါလဲၤအပဲတၢ်လၢလီၢ်ခံဘၣ်မုာ်မး ဝံၤယါန့ၣ်နီၤ, တၢ်ဘၣ်ယိၤမူဘျုးဂၤန့ၣ် ယိၤဃီတတ့ၢ်ဒိးဝဲဒီးလဲၤအီၤဒ်အီၤ ဆိကမိၣ်ဒုး အပှၤတဂၤဒုး ပဲညီပဲညီလံ လဲၤလၢဒ့ခံအိၣ်ဂီၤလံ မ့ၢ်ဘၣ်အတၢ်ပဲာ်ကဟံးပာ်ဖဲန့ၣ် မူသ့ကလဲာ်နီၤ. နကွၢ်ဒ်သိးမဟါတဟါန့ၣ်ဝဲ အဝဲထိဝဲဒၣ် သွေးသစ်ဝင်းလဲန် ဒံးဧါ, အဝဲ တၢ်တဂၤန့ၣ်နီၤ, အယိၤတဂၤန့ၣ်နီၤ, အဝဲထိဝဲ သွေးသစ်ဝင်းလဲန် န့ၣ်, အနၢၤ သွေးသစ်ဝင်းလဲန် နီၤ, အလဲၤထိကဒါလၢကီၢ်လါမဟါတဟါန့ၣ်, ပှၤအတဲာ်ဒုးဂ့ၤမးနီၤ, ပှၤကွၢ်ဒုးပှၤကီၢ်လါဂၤဒုးကစိနီၤ, လီၢ်ခံကတၢၢ်ကီၢ်လါထိကဒံကဒါဒီး ဘၣ်ဝဲဒ်အီၤန့ၣ် ခိစူးနီၤ, အမံၤလၢခိစူးနီၤ, ယကိးမူတဘၣ်လီၤနီၤ, ခိစူးအဝဲဘၣ်လၢစုသၣ်တထံးလီၤ, ခိစူးတူၢ်ဝဲတပ့ၢ်ဒီးလီၤဖုလီၤလီၤ. ခိစူးဒုး ပမ့ၢ်တဲလိၤလိၤဒုး အကိးဝဲစုသၣ်အဲၣ်ကဲဒိၣ်ဒိၣ်ဒံးဘၣ်န့ၣ် သွေးသစ်ဝင်းလဲန် နီတဝီဒီး ယဆိကမိၣ်မ့ၢ်လဲၤထီၣ် မ့ၢ်ထိဝဲဒုး ပဘၣ်မ့ၢ်တုၤလၢခံဂီၤဒုး အမ့ၢ်က့ၤသိၣ်လိမၤလိစံးအသးဒုး အထိဝဲကနၢတဝီန့ၣ်နီၤ, ပှၤမ့ၢ်ပှၤဒုးအတဲာ်ဆူၣ်မး, တဲာ်ဘၣ်န့ၣ် ဘၣ်ကီၢ်လါဖဲကီၢ်လါတဲပှၤ ယဆါလံက့ၤဝဲ, ဆါယၤ ယကမၤတုၤလၢနၢၤလၢ ယမၤမ့ၢ်တနၢၤဘၣ်ဒုး အဝဲတဲာ်တဲာ်ယၤ ယမၤပ့ၢ်ဘၣ်, ကီၢ်လါယၤဒ်ဘၣ်ဖုးနၢ်ပၢၢ်ထံး အဝဲလီၤဖုနီၢ်သးလီၤဝဲမူတ့ၢ်နီၤ, တၢ်တဝီန့ၣ်နီၤ, တမူတကိးတၢ်လၢပှဲၤထိန့ၣ် ခံခွဲးယာ်ပာ်ဒ်နဝဲၢ်အသးထံတကဘၣ်ခံခွဲးယာ်ပာ်လီၤနီၤ, တဂၤလၢအကွဲးဂ့ၤလီၤ, မ့ၢ်ဝံၤဒီးအအံၤဒီး ဘၣ်ဆၣ်ဒီးနီၤ တမူတကိးနီၤ ပကတဲယၤလဲၣ် ဒ်သိးလၢအဝဲအဲၣ်ဘၣ်အဝဲပှဲၤထိဘၣ်မးန့ၣ်ဒီး သန့်စင် န့ၣ် ပတတဲဘၣ်နီၤ, အခါပဟဲတဲသန့်စင် ဂ့ၢ်ကျိၤနီၤ ပဟဲပဲာ်ထံနီၤဖးလီၤနီၤ, ဒ်သိးလၢအဝဲတန့ၢ်ဘိးနၢ်ဘၣ်နီၤ, အတဘၣ်နီတမံၤ တလိၣ်ဆိကမိၣ်နီတမံၤဘၣ်နီၤ, မ့ၢ်ဝံၤဒီးပကတဲယၤလီၢ်ခံကတၢၢ်နီၤ, တမူတကိးကိးဂၤနီၤ, အဝဲပှၤလၢအဲၣ်ဘၣ်အဝဲ ပှဲၤထိကိးဂၤန့ၣ် ပှၤထိဖိ ပှၤကညီဖိလၢအဝဲယိၤကီၢ်ပၤက့ၤ ပှၤကညီဖိလၢလၢ်ပၤဒ်မ့ၢ်ဝံၤဒီး ပှၤထိဖိခဲလၢာ်လၢကီၢ်ပယီၤကန့ၣ် မ့ၢ်ဟဲထီၣ်ထိကွဲးဘျီန့ၣ် ပကလဲၤဃ့ၢ်ဂံၢ်ဃ့ၢ်ဘါစၢၤနီၤ ကိးဘျီန့ၣ်နီၤ, ဘၣ်မတၤဒ်လဲၣ်, ယွဲဒီးယကွၢ်မုာ်က့ၤနီၤ, အခိၣ်ဃိန့ၣ် ယကွၢ်ပှဲၤထိမုာ်မးယဲ, ယကွၢ်ဘၣ်န့ၣ် သီတနၤကလဲၤသ့ၣ်ညါအိၣ်ဘှံးအိၣ်သါချုးဝဲ, တဲတတုၤလီၤသ့ၣ်ညါကွၢ်လၢဘ့ၣ်န့ၣ်ဝဲ, ဘၣ်ဘျီန့ၣ် အဝဲ phone စညါန့ၣ် လၢဒ်န့ၣ် ယါဒ်ယါဒ်ယါဒ်နီၤ, အခိၣ်ဃိန့ၣ် phone စညါလီၤလံခွဲးထီၣ်ခွဲးထီၣ်ဒီးဟဲထီၣ်ဝဲ, ဝံၤဘျီဒီး battery ဒီးဘူးထီၣ်ကလၢာ်လံယါဒ်နီၤ, တုၤလၢကွၢ်တလ့ၣ်နီၤ ပ့ၤဆွံ, ဘျီညါကွၢ်န့ၣ်လီၤ, OK, တမူတကိးပတဲအါတဲထီလီၤနီၤ, ဘၣ်ဆၣ်လၢသန့်စင် န့ၣ် တလိၣ်ဆိကမိၣ်နီတမံၤဘၣ်, ပကကွၢ်လၢအဝဲဘီၣ်ဆါတရံးန့ၣ်နီၤ, ဘီၣ်ဆါတရံးန့ၣ် အဝဲမ့ၢ်စဲးဘျီန့ၣ် ကဟ့ၣ်လီၤလီၤနီၤ, ဘီၣ်ဆါတရံးမ့ၢ်တစဲးဝဲဒီးတဟ့ၣ်လီၤဝဲနီၤ ဘိးနၢ်န့ၣ်နီၤ, OK နီၤ, တမူတကိးပတဲအါတဲထီ ယဆိကမိၣ်ယတဲမီၢ်န့ၣ်ဒုး တမူတကိးဒုး အဝဲကနၢ်ပၢၢ်မးနီၤ, OK, မ့မ့ၢ်ကန့ၣ်ဒုးကဲ, ပကမၤပတၢ်မီၢ်လၢတမူတကိးလၢအဲၣ်ဘၣ်ယၤ တမူတကိးလၢကွၢ်တၢ်ကမူ တမူတကိးလၢဟ့ၣ်ခ့ၣ်ဘါယၤ, ယသးပ့ၤနီၣ်သုတန့ၢ်နီတဘျီဘၣ်နီၤ, ကဲ, မ့မ့ၢ်ကန့ၣ်ကဲ, FC ကိးဂၤ, နသုမၤသ့အီၣ်အိၣ်အိၣ်ဆူၣ်ချ့ကိးဂၤဒဲး, bye bye.